နဟးကွၢ်သရၣ်မုၣ်လီၤ ယစးဟးန့ၣ်နီၤဘၣ်ဒီး ယမါယမၤမးတဘၣ်လၢၤဘၣ်. မၤတဘၣ်ယဲ ဖးမးတလူၤသးခိၣ်နီၢ်ဆါဘၣ်. ဖးစဲး ဖးစဲးလီၤ. ထိလွံၢ်လွံၢ်ဘ့ၣ်ယူၤ မၤတဘၣ်ဘၣ်. မၤတဘၣ်. ထိးမိၢ်ပှၢ်ဆံးအခံဆံ ယဖးတဘၣ် ယဖးထီၣ်လိာ်သးခိၣ်ဝဲ. ယမၤမးတဘၣ်လၢၤ. တၢ်ဆၢကတီၢ်ဒီးဘူးဒံး ပလဲၤမ့ၢ်နီၢ်စးဝါအံၤန့ၣ်ဝဲဒ်လီၤ တ့ၢ်လံဝဲဒီး အံၤန့ၣ်ဘၣ် ပှၤခံဘၣ်ဒီးတၢ်ကမၣ်ဒီး ပလဲၤန့ၣ် ပလဲၤ. အကိးမုၣ်ဖဲမဟါ သရၣ်မုၣ်ဟ့ၣ်လီၤဟံၣ်တၢ်မၤန့ၣ် နမၤဘၣ်. ယမၤဘၣ်ဒံးဘၣ် ပမၤတကွဲးဘၣ်လံလံဒီး ယသ့ၣ်မၤတဘၣ်လံ. ဆၢကတီၢ်ဘူးထီၣ်ယလံဒီး ပမ့ၢ်ဘၣ်တူၢ်တၢ်ဘၣ် တူၢ်တၢ်ဝဲဒံးဧါ. နတူၢ်တူၢ်ယသးဝဲ. ကဝီၤညါပှဲၤနၣ်ရံၣ်လံ ယပျဲမုၢ်ဘၣ်ဟဲတတုၤလၢၤနီတဘျီ ယကွၢ်ဆၢနၣ်ရံၣ်လံ. အူ 8 နၣ်ရံၣ်ဘျဲၣ်လံဒီး ဟဲတတုၤလၢၤနီတဘျီ. ဘၣ်ထီၣ်တၢ်မၤလိဒီး ဘၣ်အိၣ်ဒီးတၢ်သံကွၢ်ဒီး ညါအံၤဘၣ်သံကွၢ်ဒၣ်ဒီး ဟဲတတုၤဘၣ်ဒုး တၢ်ဆၢကတီၢ်ဘၣ်လံဒီး မ့ၢ်ဟဲမ့ၢ်တုၤဒီး ဆိကမိၣ်ဘၣ်ဟ့ၣ်အါထီၣ် တၢ်စံၣ်ညီၣ်အသီတခါ အမၤလံၤမ့ၢ်တဘၣ်ဘၣ်န့ၣ်. ယတနာ်ဘၣ် ဘၣ်ယဆံးလီၤသး ဖိသၣ်ခွါ. တနာ်နီတစဲးဘၣ် ဖိသၣ်ခွါမ့ၢ်ကိးဆံးအီၤလၢလဲၤချ့မး မ့ၢ်တၢ်ဆၢကတီၢ်လၢ ဟဲမၤလိတၢ်နၣ်ရံၣ်ဘၣ်လံန့ၣ် မ့ၢ်တဲသုန့ၣ် သုတဲဆၢဒၣ်. သုဟဲဒၣ်န့ၣ်နီတစဲးလံ သုဟဲအိၣ်ဒၣ်န့ၣ် သုအိၣ်ဒၣ်ဟဲအိၣ်မ့ၢ်ဘူးတစဲး နအိၣ်မးမနုၤဝဲလီၤ ဟဲထီၣ်သဘူးလံ အိၣ်ဖဲနတထံၣ်အီၤ နအိၣ်လၢတၢ်လီၢ်ခံဂၤ တဲဝဲဒၣ်ဘၣ်အံၤမး ဖိသၣ်ခွါမ့ၢ်အိၣ်ကပၤန့ၣ် ဟဲအိၣ်လၢဖိသၣ်ခွါကပၤလံ သုတၢ်ဒီးသုစဲးလီၤန့ၣ် ဘ့ၣ်တဂၤတဂၤတဂၤ ခီပညီတအိၣ်နီတမံၤလၢၤဘၣ် ယကသံကွၢ်လၢသုလၢလံၤဂီၢ် သုမၤန့ၢ်ယၤမ့ၢ်တဘၣ်န့ၣ် သုဘၣ်တၢ်စံၣ်ညီၣ် တၢ်စံၣ်ညီၣ်လဲၤတုၤနီၤ မ့ၢ်ဘ့ၣ်တမ့ၢ်ဘၣ်နီၤ ခဲအံၤကသံကွၢ်သုလီၤ တလိၣ်စဲးလီၤ မ့ၢ်ဘ့ၣ်နီတဂၤလၢၤဘၣ် မ့ၢ် ဆၢ ဖးမ့ၢ်တဘၣ်ဒီး ဆ့ၣ်နီၤတမ့ၢ်ဘၣ် ဖးပျးလံဖျၢၣ် နီၣ်ဂံၢ် 1 ဖျၢၣ်န့ၣ် ထိလွံၢ်လွံၢ်ဘ့ၣ် သီသီသီဘၣ်န့ၣ် ယကနၣ်တမုာ်ဘၣ်. နံၤနံၤနံၤ ခီကီးနဘၣ်ဟီၣ်နီၤ ဖးဒ်ယၤဒ် နီၣ်ဂံၢ် 1 ဖျၢၣ်န့ၣ် တနီၣ်ဘၣ်လဲၣ် တနီၣ်ဘၣ်နက့ၤနၤလဲၣ် နက့ၤတနံၣ်န့ၣ် ယထံၣ် Facebook န့ၣ် အီၤလဲၤဒီးနၤ လံာ်န့ၣ်ဘၣ်ဖးဒီးနၤအီၤလံမး ကဲလံကဲလံ ဆၢခီတခီန့ၣ် နီၣ်ဂံၢ်ဆၢဒၣ် ဖးဒ်နီၣ်ဂံၢ် နီၣ်ဂံၢ်ဒုးဖးဝဲဘၣ် တကွံာ်လံ အီ မ့ၢ်နနံၤန့ၣ် တကွံာ်လွံၢ်သ့ သးလွံၢ်ကူာ် အိၣ်ဃဲး ဖိတဂ့ၤဆၢထီၣ်သ့ၣ်အီၤစု ဖိဖီဆၢထီၣ် ဖီဖးဒ် တကွံာ်လွံၢ်သ့သးလွံၢ်ကူာ် ထိးမိၢ်ပှၢ်ဆံးအခံဆံဆံး ဘၣ်တပျၢ်တစဲးမး မၤတဘၣ် မၤတဘၣ်အံၤ သုကမၤတၢ်စံၣ်ညီၣ်မနုၤလီၤ သုမၤမနုၤလဲၣ် တဲဖိဒိၣ်မနုၤလဲၣ် ဆၢအီၤလၢလၢတဂၤတဂၤ ဖးဘၣ်န့ၣ်လီၤမုၢ် ထိးလီၤဟံၣ်ပူၤ မ့ၢ်ဘျီမးနၤမး အဲ ခွဲးပျီဒၣ်နမုၢ်ယဲန့ၣ် နၤမး ဝါ ခွဲးအံသလါ အိ လီၤမၢ်တဂၤဝဲဒၣ်လဲၤဖဲလဲၣ် လီၤမၢ်အဆိက့ၤ သုလံၣ်အီၣ်ဒၣ်နီၤ သုအိၣ်ဖှိၣ်လီၤ သုအိၣ်ဖှိၣ်လီၤ စဲးဖိလၢအမူဒ် သုမ့ၢ်လံၣ်အီၣ်ဒၣ်န့ၣ် သုကဘၣ်တၢ်စံၣ်ညီၣ်ကိးခံကိးဂၤဒဲးလီၤ တဘၣ်လၢၤဘၣ် ယကွံာ်ထီၣ်တၢ်ဒ်လဲၣ် အိၣ်ခိးဒံး ယသးပ့ၤနီၣ်သု အ့စါ သုနၢ်ပၢၢ်မ့ၢ်ယၤအ့စါန့ၣ် တဲဒၣ်ပယီၤကျိာ် ဟံၣ်တၢ်မၤ ပှၤကညီတဲဒၣ်, နပၢၢ်ဘၣ်လီၤ ပှၤလၢအ့ၣ်, ယတဲသုဟံၣ်တၢ်မၤ, သးကနၣ်သုကွၢ်သု သုက့ၤမၤဟံၣ်တၢ်မၤန့ၣ်, တသ့ၣ်ညါယၤလဲၣ်, ပမၤသုက့ၤမၤဟံၣ်တၢ်မၤဒီး, မၤတဘၣ်နတဲလၢအ့ၣ်, ယတဲ, ယမၤသုက့ၤမၤဟံၣ်တၢ်မၤ သုတဟဲကၠီန့ၢ်ယၤ တၢ်နီတမံၤဧါ, တၢ်ကတိၤဖိတဖျၢၣ်လီၤမး သုတဟဲကွဲးန့ၢ်ယၤဘၣ်, ယတဲသုက့ၤမၤဟံၣ်တၢ်မၤန့ၣ်မ့ၢ် အီၤ, မ့ၢ်, မ့ၢ်ဝဲတခါဖဲ, မဟါဂီၤ, ကၠီဒ်ညါ, မဟါဂီၤ မဟါဂီၤဖဲလဲၣ် ဟံၣ်တၢ်မၤ, ဖဲနဟ့ၣ်လီၤ နဟ့ၣ်လီၤ ဟံၣ်တၢ်မၤအိၣ်တခါ, မ့ၢ်အ့ၣ်စးဘၣ် ဟံၣ်တၢ်မၤ, သုဘၣ်လၢဘၣ်ဆိ, နမၤ, မတၤဂၤဟဲသုလီၢ်ခံလီၤ, ဟါ, မတၤဂၤဂၤလီၤ အဆိက့ၤအီၤလၢ, လဲၤကွၢ်မူကီး လဲၤဖီၣ်ကွၢ်ခိၣ်တၢ်ခံတဲဒၣ်လၢ, အဘ့ၣ်ကိၢ်တ့ၢ်လီၤမ့ၢ်, လံၣ်အီၣ်ယၤလၢတဂ့ၤ အဖျါထီၣ်လံဘၣ်ညါ လံၣ်အီၣ်ယၤဒ်တနံၣ်လၢၤဘၣ်, အကစၢ်ဟဲတုၤန့ၣ် သုလံၣ်အီၣ်ဒၣ်ဒံးနီၤ, ပထံၣ်ဝဲညီလၢမဲာ်လံဒီး သုလံၣ်အီၣ်ပှၤဒံး, သုပာ်ခီညါလီၤ, အံၤအဝဲကဘၣ်တၢ်ကမၣ်အဃိသတးန့ၣ် သုဘၣ်ဘၣ်ပိာ်ထံကိးဂၤဒဲးလီၤ, ကဲလီၤမ့ၢ်ဘ့ၣ်တဂ့ၤ, နံၤဒီး, သုကဘၣ်တၢ်ကမၣ်ကိးဂၤဒဲးလီၤနဟါ, တၢ်တနံၤညါယဲ, နဒီဖးဂ့ၤညါဘၣ်လဲၣ်, နသးတဂ့ၤဘၣ်ဒီးတပ့ၢ်ဘၣ်, နဘၣ်မၤနသးမ့ၢ်ဂ့ၤ, နသးတဂ့ၤဘၣ်လၢမနုၤဃိလဲၣ်သုသ့ၣ်ညါ, လၢသုမၤလၢပှဲၤသုမူဒါဘၣ်လီၤ. နမ့ၢ်ဒိးဘ့ၣ်စ့ဘြီၤ, ညီယၤတဂ့ၤ ညီယၤတဂ့ၤ ညီယၤန့ၣ် ဒိၣ်တၢ်ဂ့ၤမးမးလီၤ, မ့ၢ်ဒိးတပၣ်ဆ့ကၤတပၣ်နာ်က့သ့ၣ် အဒိၣ်တၢ်ဂ့ၤလီၤယၤန့ၣ်, သုမညီနာ်က့န့ၣ် ယသးတခုၣ်လီၤဘၣ်, တၢ်ကမၣ်န့ၣ် သုကဘၣ်မၤလီၤ, အခုၣ်လီၤနာ်က့, သုတၢ်ကမၣ်အိၣ်လီၤ. ယမၢသုမနုၤလီၤ, နၤတမ့ၢ်အီၤ နဟဲနီၤစၢ်မးထိၣ်တၢ်ဟးလီၢ်, တၢ်ဟးလီၢ်မ့ၢ်အီၤန့ၣ်, မ့ၢ်ရမုၢ်နီၢ်ကီၢ်လီၤ, တၢ်လီၢ်န့ၣ် ထိၣ်န့ၣ်အမ့ၢ်ဝါ, အကပိာ်ကပၤန့ၣ် မၤကစဲမၤကစီ, ပ့ၤန့ၣ်အမ့ၢ်က့ၤ အမ့ၢ်ကိၢ်ဆူၣ်ဆူၣ်န့ၣ်, ပဝဲထံၣ်ယၤထီၣ်တၢ်လီၢ်, ကဲ, သုတၢ်ကမၣ်အိၣ်န့ၣ် သုဘၣ်မၤ သုမူဒါန့ၣ် သုဘၣ်မၤ သုဘၣ်မၤလီၤနဟူဧါ, ယၤန့ၣ် ယအဲၣ်သုဒိၣ်ကတၢၢ်လီၤ, သုတၢ်ကမၣ်အိၣ်နာ်က့သ့ၣ် ယအဲၣ်သုလီၤ, တၢ်မ့ၢ်သး ယအ့န့ဒ်သိး သုတၢ်ကမၣ်အိၣ်ဘျီ ယဘၣ်အ့န့သယၤလီၤမး, သုမ့ၢ်လၢယသးပူထီၣ်သုလီၤ, လဲၤလဲၤမၤဝံၤ ဆီၣ်ဒၣ်တံၤတံၤ,